နံၤလၢအဂ့ၤ တမူတကိး အဝဲကိးဒံနီၢ်ဂၤဒဲး, တနံၤညါအံၤန့ၣ် ယအဲၣ်ဒိးဟဲတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ဂ့ၢ်တခါ, ဖဲအပူၤကွံာ်စှၤသီန့ၣ် ပကထံၣ်ဘၣ် သုကထံၣ်ဘၣ်သ့နီၤ လၢတၢ်ကစီၣ်ပူၤ လၢယိၤကီၢ်မ့ၢ်နီၤ တၢ်ကဲထီၣ်သးတခါ, အဝဲပှၤပိာ်မုၣ်တဂၤ အဖျီသး, အဖျီသး အဝဲ video န့ၣ် ပှၤဒိဝဲဒၣ်ဖဲအဆၢကတီၢ်ဖဲလၢတၢ်ပိာ်မုၣ်တဂၤန့ၣ် အဟဲထီၣ်တဲတၢ် လၢတၢ်ဖီခိၣ်, ဟဲထီၣ်တဲတၢ်လၢ stage ဖီခိၣ်န့ၣ်, ဒီးအတၢ်ကတိၤန့ၣ် တဲဝဲဒၣ်လၢ တဲဝဲဒၣ်ဃ့ဝံသးစူၤဘၣ် ကမျၢၢ်လၢအဟဲ လၢသးမူး သးအီၣ်မူး သးဖျီသးတဘျီညါအံၤ ကိးနီၢ်ဂၤဒဲး, တဲဝဲဒၣ် တနံၤညါအံၤ မ့ၢ်သးမုၢ်နံၤ, ယိၤတဲဝဲဒၣ်လၢ เป็นวันของหนู မ့ၢ်သးနီၢ်ကစၢ်ဒၣ်ဝဲအမုၢ်နံၤ, ဒီးဝံသးစူၤဘၣ်ကမျၢၢ်ခိၣ်နၢ်သ့ၣ်တဖၣ် တၢ်ပှၤဟဲန့ၣ်အိၣ်တနီၤအိၣ်ဒီးပှၤခိၣ်ပှၤနၢ်စ့ၢ်ကီး, ဃ့ဝံသးစူၤဘၣ်တဲဝဲဒၣ် ခီဖျိလၢတနံၤညါအံၤန့ၣ် တဲဝဲပိာ်ခွါလၢကဖျီသးဒီးသးတဂၤန့ၣ် တဟဲဘၣ်တဲဝဲဒၣ်. အဃိသတးဒီးန့ၣ်ဒီး အဝဲတဲဝဲခီခီဒီးဟီၣ်ဝဲဒၣ်ခီခီန့ၣ် ပာ်ဖျါထီၣ်ဝဲဒၣ် ကွၢ်ဒီးလီၤသးကညီၤဒိၣ်မး တဲလိၤလိၤ. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤခါန့ၣ် ပှၤတိခိၣ်န့ၣ် ပှၤဒူလဲၤလူၤတၢ်ပိာ်ခွါတဂၤန့ၣ်, ပှၤဒူလဲၤလူၤ ပှၤတဲနကဲပိာ်ခွါကလဲၤဟီလဲၣ်နၤ, နတဲလၢနကဖျီသးလၢပှၤကညီဂ့ၤအဆၢကတီၢ်ဘၣ် နတပၢၢ်ထီၣ် အဝဲတဂၤဖျီက့ၤသးတဂၤဘျီ နမၤဘၣ်ဝဲလဲၣ်. ဒီးမိၢ်ပှဲၤဝံၤသ့ၣ်တဖၣ်ကတဲာ်ကတီၤဂၤ ကကနးနးလံဒီး အဝဲခီဖျိလၢ တလးမူးပိာ်မုၣ်ဟဲတဲလီၤတၢ်ကန့ၣ်ဘျီ ပှၤအီၣ်တၢ်ဒုးအီၣ်က့ၤတၢ်တလီၤလၢ သးကညီၤဘၣ်က့ၤတလးမူးပိာ်မုၣ်. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤန့ၣ် ပှၤမၤတၢ်ကစီၣ်သ့ၣ်တဖၣ်န့ၣ် လဲၤဃုသ့ၣ်ညါက့ၤဝဲဒၣ်ဃဲဃဲဃဲကလးန့ၣ် တၢ်ပိာ်ခွါဝဲန့ၣ် အသးအိၣ်ဒၣ် 18 နံၣ်လီၤ. အခီပညီမ့ၢ်ပှၤသးစၢ်ဒံးလီၤ. မ့မ့ၢ်လၢတၢ်ပိာ်မုၣ်တဂၤန့ၣ် လီၤဂာ်ဘၣ်ယၤသးအိၣ် မ့ၢ် 30 ဘျဲၣ်, အနံၣ် 30 ဘျဲၣ် 36 ဧါ လီၤဂာ်ဘၣ်ယၤ. အဃိသတးဒီးန့ၣ် ပကတဲတ့ၢ်မးလၢအသးနံၣ်န့ၣ် ကွၢ်လိာ်သးယံာ် ဘၣ်ဆၣ်န့ၣ်ဒီးတၢ်ပိာ်ခွါဖိဝဲန့ၣ် အဒိၣ်တၢ်ဂ့ၤ, အဒိၣ်တၢ်ဂ့ၤ ဒီးတၢ်ပှၤလဲၤသံကွၢ်က့ၤတၢ်ပိာ်ခွါဖိဝဲန့ၣ် တဲဝဲဒၣ်လၢအသးအၢၣ်လီၤကဲဃဲ လၢ စုတလၢခီၣ်တလၢ, စုတလၢခီၣ်တလၢအဃိသတးဒီးဒီး မၤတဘၣ်ဘၣ် ဒီးတခါဒီးက့ၤ သးဝဲသးတၢ်အဲၣ်တီအိၣ်လံက့ၤ တဲဝဲ. ဒီးပှၤတဲအီၤဒီး မ့မ့ၢ်ကန့ၣ်ဒီး နလဲၤဒိ pre-wedding ဘၣ်မတၤဒ်လဲၣ်. ပှၤဒိတၢ်ဂီၤမတၤလၢဖျီသးအဂီၤ ပှၤလၢကဖျီသး ပှၤလဲၤဒိသကိးတၢ်ဂီၤယဲန့ၣ်မ့ၢ်နီၤ လၢ studio သ့ၣ်တဖၣ် ပှၤလဲၤဒိတၢ်ဂီၤန့ၣ် အတဲဝဲဒၣ်ဒီး အတၢ်မၢသးမး တဲဝဲဒၣ်တၢ်မၢသးဟဲဒိဒီး သးဟဲမၤဝံၤမၤတဲာ်န့ၢ်ဂီၤန့ၣ် သးတဆိကမိၣ်တၢ်နီတမံၤဘၣ် ဒီးအတၢ်တဲကးသးလၢအဒၢထီၣ်ဒီးလံ တဲဝဲဒၣ်တၢ်ပိာ်မုၣ်တဂၤန့ၣ်. အဃိသတးဒီးအဂ့ၢ်ကျိၤန့ၣ် ယကွၢ်ဒီးဒ်ယံာ်ဒီးဒ်ဘံဘူဒ်ပံာ်ပူၤထီၣ်တရူၢ်တမၤဒ်လဲၣ်. ဒီးတနံၤညါအံၤဒီး ယလဲၤကွၢ်ကဒီးလၢတၢ်ကစီၣ်တခါကဒီး တၢ်ကစီၣ်တခါန့ၣ် အဝဲလဲၤသံကွၢ်ဝဲဒၣ်ပှၤသၢဒူၣ် ပှၤတၢတဒူၣ်န့ၣ် ပှၤမၤအီၣ်တၢ်အီၣ် ပိာ်မုၣ်အမုၢ်ဂၤဒီးအဘူးအတံၢ်သ့ၣ်တဖၣ် လဲၤတဲဝဲဒၣ်ဒီး ဖဲသုမၤတၢ်အီၣ်ဆၢကတီၢ်ခါမၤသးဒ်လဲၣ် တဲဝဲဒၣ်ဒီး ပတ့တၢ်အီၣ်န့ၣ်မ့ၢ် တဲဝဲဒၣ် ပတ့တၢ်အီၣ်ဃီ ပတယါတၢ်တဘၣ်ဘၣ် ပတထံၣ်ပိာ်ခွါဟဲဘၣ်န့ၣ် အနီၢ်ကီၢ်မုၢ်ဂီၤခီန့ၣ် ပှၤလၢကဖျီသးန့ၣ် ပိာ်ခွါန့ၣ် ကဘၣ်ဟဲလံမး ခီပညီကဘၣ်ဟဲကတဲာ်ကတီၤသးမဒုမတၤသ့ၣ်တဖၣ်. အဃိသတးဒီးအံၤဒီးမုၢ်ဂီၤခီလံ တဟဲပၢၢ်ထီၣ်ဒံးဘၣ် မုၢ်ဟဲထီၣ်တစဲးဖိလံ တပၢၢ်ထီၣ်ဒံးဘၣ်ဒီး ကလဲၣ်ကွၢ်လီၤမဲာ်ဒူၣ်ညါန့ၣ် မ့ၢ်ဘၣ်မၤကစၢ်လီၤ. လၢပိာ်မုၣ်တဂၤဃီဒီး ဖျါလၢအကစၢ်ဒၣ်ဝဲန့ၣ် ဘၣ်ယိၣ်ဘၣ်ဘီတၢ်က့ၤ ခီပညီသူၣ်ကိၢ်သးဂီၤထီၣ်ကယီကယီလံ မ့ၢ်ကဘၣ်မၤက့ၤဒ်လဲၣ်ကန့ၣ်မး. ဒီးပှၤလဲၤသံကွၢ်ဒီးပှၤခံဒူၣ်တဒူၣ်ဒီးန့ၣ် ပှၤလၢအကဲ ယိၤကိးဒၣ်လၢ โต๊ะจีน တၢ်လၢ โต๊ะจีน န့ၣ် အခီပညီ အဝဲအိၣ်ဒီးမုၢ် အိၣ်ဒီးပှၤမၤအီၣ်မုၢ်ကျိၤဝဲၤကွာ်တခါလၢယိၤကီၢ်နီၤ. အခီပညီန့ၣ်ဒီး ဖဲလၢ ပှၤကမၤဘူၣ်မၤပှဲၤမဒုမတၤသ့ၣ်တဖၣ်န့ၣ် ပှၤကလဲၤငါပှၤသ့ၣ်တဖၣ်န့ၣ် နဘၣ်လဲၤတဲလီၤဆိဘၣ်စၢၤနသးလၢ ယလိၣ်ဘၣ်တၢ်အီၣ်ဝဲန့ၣ် ဝဲန့ၣ် ဝဲန့ၣ် ပှဲၤမျိုး ပှဲၤမျိုး ဘျီခိၣ်တဘ့ၣ်န့ၣ် နကဃ့ဆံးအါဆံးအါကန့ၣ်မးနီၤ. အိၣ်ဒီးပှၤမၤအဝဲတၢ်မုၢ်ကျိၤဝဲၤကွာ်ကန့ၣ်တခါ ယိၤဝဲဒၣ်လၢ โต๊ะจีน မးနီၤ. အဝဲလဲၤငါဝဲဒၣ် โต๊ะจีน န့ၣ် ဒီးပှၤလဲၤသံကွၢ်ကဒါလၢ โต๊ะจีน ကစၢ် โต๊ะจีน န့ၣ် ငါဝဲဒၣ်အဘ့ၣ် 120 ညါ အဘ့ၣ် 120 ဒီးတဘ့ၣ်န့ၣ် တမၢခံပီၢ် လီၤဂာ်ဘၣ်ယၤကကန့ၣ်မး. တမၢခံပီၢ်ဒီးတၢ်အီၣ်န့ၣ် တဘျုးမျိုးညါ နွံမျိုးဃိးမျိုးညါတဲဝဲဒၣ်. ပှၤလဲၤသံကွၢ် โต๊ะจีน ကစၢ်န့ၣ်ဒီး နဆိကမိၣ်ဒံးလီၤခီလီၤ တဲဝဲဒၣ် ဖဲနနၢ်ဟူ အဝဲတၢ်ပိာ်မုၣ်တဂၤလဲၤထီၣ်တဲတၢ်န့ၣ် โต๊ะจีน ကစၢ်တဲဝဲဒၣ်ဒီး သးကနၣ်ဝံၤတထံၣ်ဃီဒီး မ့ၢ်သးစုလီၤချံသးခီၣ်လီၤချံလၢကၠီ တဲဝဲဒၣ်ဒီး တၢ်ကဲသးထံၣ်ဘၣ်နီၢ်ခဲနီၢ်ခီဘၣ် တဲဝဲ ဒီးလၢသးလဲၤမၤန့ၢ်ပှၤဖျီသးလၢပှၤငါသးန့ၣ် သးလဲၤန့ၣ် သးတထံၣ်ကါအံၤဘၣ်. အါဒၣ်တၢ်တက့ၢ်လၢပိာ်မုၣ်ဒီးပိာ်ခွါန့ၣ် ပၢထီၣ်တဘျီဃီလီၤနီၤ ဟးဟံးစုကွၢ်မဲာ်ပှၤတမှံၤသ့ၣ်တဖၣ် လၢဟဲအီၣ်တၢ်တဂၤဘၣ်တဂၤ တဂၤဘၣ်တဂၤ အံၤဒီးပိာ်မုၣ်ဒီးအိၣ်တဂၤ ပၢထီၣ်တဂၤဒီးမၤကၢ်လီၤတဲဝဲ အဃိသးဝဲသးတယာ်တၢ်တဘၣ်ယံၤဘၣ်ဒီး တုၤမ့ၢ်လၢပိာ်မုၣ်လဲၤထီၣ်တဲဝဲဒၣ်လၢ ပိာ်ခွါတဟဲလၢၤဘၣ် ဒီးဃ့ဝံသးစူၤက့ၤ ကမျၢၢ်သ့ၣ်တဖၣ် ဒီးခိၣ်နၢ်တမူတကိးသ့ၣ်တဖၣ်ဒီး သးသူၣ်လီၤချံသးသးလီၤချံလၢတဲဝဲ အတၢ်န့ၣ်လီၤတဲာ်ဘၣ်ဝဲက့န့ၣ် လၢအငါဝဲဒၣ်တိၣ်ကံန့ၣ်မ့ၢ်နီၤ 145,000 မၢညါ အဃိသတးတၢ်န့ၣ်ဖးအါညါ ဖးအါညါဒီးဘၣ်မနုၤဃိသတးလဲၣ်န့ၣ် လုၢ်အီၣ်ပှၤတမှံၤလၢဂ့ၤမုၢ်နီၢ်လီၤ ကနးလီၤတဲဝဲ တိၣ်ကံတဘ့ၣ်န့ၣ် နီၢ်ကီၢ်န့ၣ် မ့မ့ၢ်လၢပှၤကညီလၢအစ့စှၤတစဲးဖိန့ၣ် မ့မ့ၢ်ပှၤလၢအစ့စှၤတစဲးဖိန့ၣ် ပှၤကမၢဆ့ၣ်နီၤဝဲဒၣ် အတၢ်လၢတိၣ်ကံန့ၣ် ခီပညီအခးဆ့ၣ်နီၤန့ၣ် အဝဲအတိၣ်န့ၣ် အကရံၣ်ဒံၣ်နီၤ ပှၤကဆ့ၣ်နီၤ မ့မ့ၢ်လၢပှၤစ့စှၤန့ၣ် ကမၢပှၤဆ့ၣ်နီၤအဂၤ 10 တုၤလၢ 12 ဂၤညါ ဘၣ်ဆၣ်နာ်က့ၤဒီး တဲဝဲဒၣ် တလးမူးပိာ်မုၣ်န့ၣ် ကျဲၤဝဲဒၣ် မၢပှၤဆ့ၣ်နီၤထဲဃိးဂၤလီၤ. အခီပညီဒ်သိးလၢပှၤဃိးဂၤန့ၣ် ကအီၣ်ဘၣ်တၢ်ဘျဲအီၣ် မူးမူးနီၢ်နီၢ်အဂီၢ် အဃိသတးဒီးန့ၣ်ဒီး တဲဝဲဒၣ် ဒီးပှၤသံကွၢ်ကဒါကဒီးလၢပှၤသံကွၢ်လၢ ဒီး ပှၤတၢ်ဖျီသးတကဲထီၣ်ဘၣ်ယဲအံၤဒီး နတစိာ်န့ၢ်ပှၤကညီနီဘၣ်ယၤ တဲဝဲဒၣ်ဒီးပစိာ်သ့ဧါ တဲဝဲဒီးတၢ် ပကစၢ်ဒၣ်ဝဲနာ်က့ ပဘၣ်ထုးထီၣ်ဆိန့ၢ် တၢ်အီၣ်တၢ်အီသ့ၣ်တဖၣ်အလဲၤမဒုမတၤခဲလၢာ်ခဲဆ့ဝံၤလံက့ဒီး ဒီးတခါဒီးက့ဒီး ပပှၤမၤတၢ်မဒုမတၤ ပှၤဟဲထီၣ်ကၠီၤထီၣ်ကၠီၤလီၤခိးခးသ့ၣ်တဖၣ် အိၣ်ဒီးတၢ်ကံတၢၢ်ကံညါဒီးခးဆ့ၣ်နီၤမဒုမတၤသ့ၣ်တဖၣ်န့ၣ် လၢကျိၣ်လၢစ့ခဲလၢာ်လီၤ. အဃိသတးဒီးစိာ်န့ၢ်အီၤတသ့ဘၣ် တဲဝဲသးကညီၤဒုးသးကညီၤ တဲဝဲ. အဝဲန့ၣ်ပှၤလဲၤသံကွၢ်ပှၤခံဒူၣ်တဒူၣ်, ဒီးပှၤလဲၤသံကွၢ်ကဒီးပှၤသၢဒူၣ်အကတၢၢ်တဒူၣ်န့ၣ် အဝဲန့ၣ် ပှၤဒိတၢ်ဂီၤအကစၢ် ပှၤ studio အကစၢ် ပှၤဒိန့ၢ်ပှၤဒီးအဲၣ်တီအတၢ်ဂီၤန့ၣ်သ့န့ၣ် တချုးလၢဖျီသးဘၣ်န့ၣ် ပှၤလဲၤသံကွၢ်အီၤဒီး နကွၢ်တၢ်လီၤတိၢ်တၢ်လီၤဆီအိၣ်မ့ၢ်မ့ၢ်ယါ လၢပှၤခံဂၤအံၤန့ၣ် လၢအကဟဲဖျီသးအခါန့ၣ် ပှၤဒိတၢ်ဂီၤကစၢ်တဲဝဲဒၣ်ဒီး နီၢ်ကီၢ်န့ၣ်ဒုးသးကွၢ်ဒီး တိခိၣ်န့ၣ်သးတယာ်တဘၣ်က့ဘၣ် သးဆိကမိၣ်သးမ့ၢ်တၢ်ပိာ်ခွါတဂၤန့ၣ် မ့ၢ်အမဲာ်ဆှးခီဧါ. အနီၢ်ကီၢ်န့ၣ် တဲဝဲပှၤဟဲဒိတၢ်ဂီၤန့ၣ် ပှၤကဘၣ်ဟဲတပျၢ်ဃီန့ၣ် ကါတဘ့ၣ်ဃီန့ၣ် ပှၤဟဲတဘျီဃီလီၤ ခံဂၤန့ၣ် ကဘၣ်ဟဲတဘျီဃီလီၤ. အအံၤန့ၣ် တဲဝဲဒၣ် တမ့ၢ်ယၤန့ၣ်ဘၣ် ပိာ်မုၣ်န့ၣ်အဟဲဆိ တတီၤဒိၣ်ဒိၣ်မးပိာ်ခွါန့ၣ် ဟဲပၢၢ်ထီၣ်တဲဝဲဒၣ် အဃိသတးဒီးန့ၣ် ဖဲလဲၤမၢလီၤဆ့ကၤဆၢကတီၢ်ခါသနာ်က့န့ၣ် တဲဝဲဒၣ် ပှၤပိာ်မုၣ်န့ၣ် လဲၤတဂၤလီၤ. လဲၤ order လီၤဆ့ကၤလၢ တဲဝဲဒၣ်လိၣ်ဘၣ်ပှၤပိာ်ခွါအဆ့ကၤန့ၣ် အ size ထဲအံၤ ထဲအံၤ ထဲအံၤ, လိၣ်ဘၣ်ဆ့ကၤန့ၣ် သၢမျိုးလွံၢ်မျိုး မ့ၢ်ပှဲၤမျိုးလဲၣ်သ့ၣ်ညါဘၣ်. လဲၤ order လီၤဝဲဒၣ်လၢပှၤဆဲကစၢ်န့ၣ်, ဒီးပှၤဆဲကစၢ်န့ၣ် ကျဲၤန့ၢ်အီၤခဲလၢာ်ခဲဆ့, ဒီးတုၤမ့ၢ်လၢဒိတၢ်ဂီၤဘျီန့ၣ် ဒ်သိးယတဲမုၢ်ကၢအသိးန့ၣ် တဲဝဲဒၣ်ဒီးတၢ်ပိာ်ခွါတဂၤဒီး မၤသးတယာ်တဘၣ်ယံၤဘၣ် မၤသးဒ်သိးဒီးပှၤကညီလၢအသူၣ်တအိၣ်သးတအိၣ်ဟဲဘၣ်န့ၣ် အဃိသတးဒီးန့ၣ် တဲဝဲဒၣ်ပှၤဒိတၢ်ဂီၤကစၢ်ဂၤန့ၣ် တဲဝဲသးကွၢ်န့ၣ် မၤသးဒ်သိးဒီးတၢ်ပိာ်မုၣ်တဂၤန့ၣ် control တၢ်ပိာ်ခွါတဂၤန့ၣ်ခဲလၢာ်လီၤ. တဘျီဘျီကဒိတၢ်ဂီၤန့ၣ် ဘၣ်ကိးတၢ်ပိာ်ခွါဟဲဒ်အံၤ ဟဲ, နဘၣ်မၤကဲကအံၤနီၤ, နဘၣ်ဆဲးနသးကအံၤ, နဘၣ်နံၤကမှံထီၣ်, နဘၣ်ထီဘိနဘီပၤ, နဘၣ်မၤယံၤထီၣ်မဒုမတၤကဲကန့ၣ်မး. အဃိသတးဒီးတဲသးကွၢ်န့ၣ် တၢ်လီၤဆီဘၣ်သးလၢဖဲန့ၣ်ဆၢကတီၢ်ခါလံ. အဃိဒီးသးတယာ်တဘၣ်ဘၣ် မ့ၢ်အဲၣ်လိာ်သးကလဲၣ်ခီလဲၣ်. မ့ၢ်တုၤမ့ၢ်လၢတၢ်ဟူထီၣ်ဘျီ တၢ်ကဲထီၣ်တၢ်ကစီၣ်ဖးဒိၣ်ဖးထီဘျီ တဲဝဲဒၣ်ဒီးတၢ်သးကွၢ်လံ, တဲဝဲဒၣ်လၢတိခိၣ်လံ တၢ်ပိာ်ခွါဖိတဂၤဒုးဘၣ်ဒီး တအဲၣ်ဘၣ်တၢ်ပိာ်မုၣ်တဂၤအံၤဘၣ်. အဃိသတးဒီးန့ၣ် မၤသးဒ်သိးဒီးတၢ်အဲၣ်တခီတၢၤလီၤ. တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် မၤသးဒ်သိးဒီးတၢ်အဲၣ်တခီတၢၤလီၤ. အဃိသတးဒီးန့ၣ်ဒီး တၢ်ပိာ်မုၣ်တဂၤဃီန့ၣ် ပကတဲတ့ၢ်မးလၢအကျိၣ်လၢစ့လၢတစှၤဘၣ် လၢတၢ်တူၢ်လၢာ်တမှံၤတပျီၤ တၢ်အီၣ်တၢ်အီ မဒုမတၤသ့ၣ်တဖၣ် ဒီးကဘၣ်ထုးထီၣ် card လၢပာ်ဖျီသးအ card မ့ၢ်နီၤ, ဒီးလဲၤဒိဒီးတၢ်ဂီၤလၢ studio ဒီးလၢစ့တစှၤဘၣ်. ယဆိကမိၣ်သးတၢ်ပိာ်မုၣ်တဂၤန့ၣ် အစ့န့ၣ် ယဆိကမိၣ်သးအတၢ်န့ၣ် ကတဘျုးကလီမ့ၢ်ကတုၤညီလၢတကကွဲၢ်ညါသ့ၣ်ညါဘၣ်, တူၢ်လၢာ်ဝဲတစှၤဘၣ်. အဃိသတးဒီးန့ၣ် အဝဲန့ၣ် မ့ၢ်ဝဲဒၣ်တၢ်ကစီၣ်ဖးဒိၣ်တခါနီၤ လၢယိၤကီၢ်ဖဲအပူၤကွံာ် ခံသီသၢသီဖဲအပူၤကွံာ်လီၤ. အဃိသတးဒီးန့ၣ်ဒီး ယအဲၣ်ဒိးဟဲတဲဒုးနၢ်ဟူ တဲဒုးတဲပျး ဘၣ်ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး ဒ်သိးဒီးကနၢ်ဟူဘၣ် ဒ်သိးဒီးကသ့ၣ်ညါဘၣ်. ဒီးယဆိကမိၣ်သးတနီၤဒီးကထံၣ်ဒီးကထံၣ်တၢ်ခီနီၤလၢတၢ်ကစီၣ်ပူၤ, ဘၣ်ဆၣ်သနာ်က့ဒီး တသ့ၣ်ညါခီပညီဘၣ်သ့ၣ်သ့ၣ်ဧါ ကန့ၣ်မ့ၢ်နီၤ. ယဟဲတဲပျးက့ၤသုဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ဘၣ်ဃးဒီးတၢ်ပိာ်မုၣ်တဂၤ လၢဟဲထီၣ်တဲတၢ် ဖဲတၢ်ဖျီအဆၢကတီၢ်ခါ ခီဖျိလၢပိာ်ခွါတဟဲဖျီသးဒီးအီၤဘၣ်န့ၣ်လီၤ. တၢ်ဘျုးလီၤ.